တဂီၤညါ ပကအိးထီၣ်ကစၢ်ယွၤကလုၢ်ကထါလၢယွၤစကံလၢလံာ်မၤကူး, မၤကူးအဆၢဒိၣ် 14, ပကဖးအီၤလၢအဆၢဖိ 26, 26 တုၤလၢ 38, 26 တုၤလၢ 38. ဒီးစၤဝံးတၤဝံၤဒီး လဲၤထီၣ်ဆူကစၢၢ်စ့စၤယံးအလိၤလီၤ. ဒီးယ့ၣ်ၡူးစံးဘၣ်အီၤ, ခဲမုၢ်နၤအံၤ သုသးကဟးဂီၤလၢယဃိးခဲလၢာ်လီၤ. အဂ့ၢ်ဒ်အံၤ, တၢ်ကွဲးအသး, ယကကျီကွံာ်ပှၤကွၢ်စိၤ, ဒီးစိၤတဖၣ်ကလီၤပြံလီၤပြးဝဲလီၤ. ဘၣ်ဆၣ်ဒီး ယကဂဲၤဆၢထၢၣ်က့ၤလၢအလီၢ်ခံ, ယကလဲၤပာ်လၢသုမဲာ်ညါဆူကၤလံၤလါလီၤ. ဒီးစီၤပ့းတရူးစံးဘၣ်အီၤ, ပှၤသးမ့ၢ်ဟးဂီၤလၢနဃိခဲလၢာ်ဘၣ်ဆၣ်ဒီး, ယသးတဟးဂီၤဘၣ်. ဒီးယ့ၣ်ၡူးစံးဘၣ်အီၤ, ယစံးဘၣ်နၤတီတီအံၤ, လၢအအံၤတနံၤအံၤ, လၢခဲမုၢ်နၤအံၤ, လၢဆီဖါတချုးအီၤအိးထီၣ်ဒံးဘၣ်ခံစုဒီး, နကစၢၢ်မုာ်ယၤသၢဘျီလီၤ. ဒီးအဝဲဒၣ်ကတိၤဆၢတၢ်, ဒီးအဝဲဒၣ်ကတိၤတၢ်ဆူန့ၣ်အန့ၣ်တက့ၢ်. ယမ့ၢ်ဘၣ်သံဃုာ်ဒီးနၤစ့ၢ်ကီး, ဒီးနၤဒီး ယတစၢၢ်မုာ်ဘၣ်နၤဘၣ်. ဒီးအဝဲသ့ၣ်ခဲလၢာ် သံစ့ၢ်ကီးဝဲဒ်န့ၣ်အသိးလီၤ. ဒီးလဲၤဝဲဆူအလီၢ်ကိးဝဲလၢက့ၤစမုနၤ, ဒီးစံးဘၣ်အပျဲၢ်အဘီၣ်, ဆ့ၣ်နီၤစုၤဝဲခဲအံၤ တုၤယဘၣ်ထုကဖၣ်တၢ်တက့ၢ်. ဒီးဟံးန့ၢ်စီၤပ့းတရူး ဒီးစီၤယၤကိာ် ဒီးစီၤယိၤဟၣ် အိၣ်ဒီးအီၤလီၤ. ဒီးကမၢကမၣ်ဝဲ, ဒီးအသးလီၤဘဲ, ဒီးစံးဘၣ်အီၤ, တၢ်သးအုးအိၣ်ဝးတရံးယၤတုၤယကသံတ့ၢ်လီၤ. အိၣ်ဖဲအံၤ ဒီးဆိးစီၤဒီးယၤတက့ၢ်. ဒီးလဲၤလၢညါတစဲးဖိ ဒီးထိၣ်လီၤပှီၢ်အသးလၢဟီၣ်ခိၣ်အဖီခိၣ်ဒီး ထုကဖၣ်တၢ်ဒ်သိးမ့ၢ်စ့, ဒီးနၣ်ရံၣ်ကလဲၤပူၤကွံာ်ဒီးအီၤလီၤ. ဒီးစံးဝဲဒၣ်, အဘၣ်ပၢ်ဧၢ, နစ့တၢ်လၢာ်လီၤ. ဟံးထီၣ်ကွံာ်လီခီအံၤလၢယအိၣ်တက့ၢ်. ဘၣ်ဆၣ်ဒီးဖဲဒၣ်ယသးတမ့ၢ်ဘၣ်, မ့ၢ်ဖဲဒၣ်နသးလီၤ. ဒီးဟဲက့ၤဝဲဒီးထံၣ်န့ၢ်လၢအဝဲသ့ၣ်မံစပ့ၤ, ဒီးစံးဘၣ်စီၤပ့းတရူး, စီၤစံမိၣ်ဧၢ, နမံစပ့ၤဧါ. နဆိးစီၤတနၣ်ရံၣ်အိၣ်တကဲဘၣ်, ဒ်သိးသုသုတလဲၤဆူတၢ်လ့ပစီအပူၤတဂ့ၤဒီး, ဆိးစီၤဒီးဘါထုကဖၣ်တၢ်တက့ၢ်. သးတမံၤအသးအိၣ်မး, မ့မ့ၢ်တၢ်ဖံးတၢ်ညၣ်တမံၤအဂံၢ်စၢ်ဘါစၢ်လီၤ. တဂီၤညါပကမၤလိစ့ၢ်ကီးယွၤကလုၢ်ကထါလၢတဂီၤညါန့ၣ်, ကစၢ်ယ့ၣ်ၡူးခရံာ်သးအိၣ်ဒီး သးအိၣ်ပှၤကိးဂၤဒဲး, ကစၢ်ယ့ၣ်ၡူးခရံာ်သးအိၣ်ပှၤကိးဂၤဒဲး, พระเยซูทรงห่วงใยทุกคน အၤမ့ၣ်. အဃိတဂီၤညါန့ၣ် ပသ့ၣ်ညါလံ တၢ်ဆၢကတီၢ်လၢ ကစၢ်ယ့ၣ်ၡူးခရံာ်က့ၤလီၤလၢယရူၤၡလ့ၣ်တချုးလၢဘၣ်တၢ်ဖီၣ်ဒံးဘၣ်န့ၣ် က့ၤလီၤဝဲဒၣ် စးထီၣ်လၢ မုၢ်ဘှံးနံၤမဟါ မုၢ်တနံၤ မုၢ်ခံနံၤ မုၢ်သၢနံၤ တနံၤမုၢ်လွံၢ်နံၤ, မုၢ်လွံၢ်နံၤန့ၣ် ကဲမုၢ်နံၤအလိၣ်ဒိၣ်ကတၢၢ်လၢကစၢ်ယ့ၣ်ၡူးခရံာ်အဂီၢ်, လၢတနံၤအံၤန့ၣ် ကစၢ်ယ့ၣ်ၡူးခရံာ် ဖးလီၤထဲဒၣ်အါမံၤလၢအပျဲၢ်အဘီၣ်အကျါ, အန့ၣ်ဒိးန့ၣ်စ့ၢ်ကီး ဒုးပလီၢ်အပျဲၢ်အဘီၣ်လၢကျဲအါမံၤစ့ၢ်ကီး ကစၢ်ယ့ၣ်ၡူးခရံာ်သ့ၣ်ညါလၢ အနၣ်ရံၣ်ကဘၣ်လံ. တနံၤအံၤန့ၣ် မ့ၢ်မုၢ်နံၤလၢ ကစၢ်ယ့ၣ်ၡူးခရံာ်အိၣ်ဒီးအပျဲၢ်အဘီၣ် လၢတၢ်ကတဲာ်ကတီၤတၢ်အိၣ်မူ, ကတဲာ်ကတီၤတၢ်မၤခဲလၢာ်ခဲဆ့လၢ တချုးကစၢ်ယ့ၣ်ၡူးခရံာ်ဘၣ်တၢ်ဖီၣ်ဒံးဘၣ်, ကစၢ်ယ့ၣ်ၡူးခရံာ်ဆ့ၣ်နီၤအီၤစ့ၢ်ကီးတၢ်, ကစၢ်ယ့ၣ်ၡူးခရံာ်စ့အပျဲၢ်အဘီၣ်အခီၣ်, ကစၢ်ယ့ၣ်ၡူးခရံာ်မၤတၢ်ပနီၣ်အါမံၤ, ဒ်သိးအပျဲၢ်အဘီၣ်သ့ၣ်တဖၣ်န့ၣ် ကသ့ၣ်ညါ ဒီးကဂဲၤဆၢထၢၣ်စ့ၢ်ကီးန့ၣ်လီၤ. အဃိန့ၣ်ဘၣ်ဆၣ်ဒီး တၢ်လၢအရ့ဒိၣ်ကတၢၢ်လၢကစၢ်ယ့ၣ်ၡူးခရံာ် ဒုးပလီၢ်အပျဲၢ်အဘီၣ်န့ၣ် မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်တဲအီၤလၢ တၢ်ကွဲးအသးလၢမုၢ်တနံၤန့ၣ် ပှၤကကျီသံကွံာ်ပှၤကွၢ်စိ, ဒီးအစိၤန့ၣ်ကလီၤပြံလီၤပြါလီၤ. ဘၣ်ဆၣ်အပျဲၢ်အဘီၣ်သ့ၣ်တဖၣ်န့ၣ် ဆဲးထၢၣ်ဒူဒူလီၤ လၢတၢ်ကတိၤန့ၣ်, စီၤပ့းတရူးလၢကျါတဂၤန့ၣ်တဲဒၣ် ကစၢ်ဧၢ, ပှၤဂုၤပှၤဂၤစးမ့ၢ်ဟးဂီၤ, ပှၤဂုၤပှၤဂၤမ့ၢ်ညိကွံာ်နၤ မ့မ့ၢ်လၢယၤန့ၣ် ယတညိကွံာ်နၤဘၣ်. ကစၢ်ယ့ၣ်ၡူးခရံာ်ဒုးပလီၢ် စီၤပ့းတရူးဧၢ, ပလီၢ်နသးမုၢ်နီၤ. တချုးလၢဆီဖါအအိၣ်ခံဘျီ နကစၢၢ်မုာ်ယၤသၢဘျီ. ကစၢ်ယ့ၣ်ၡူး, စီၤပ့းတရူးတဲအါ, မ့ၢ်ဘၣ်ဆံး, မ့ၢ်ဘၣ် တူၢ်နါတူၢ်ဖှီၣ်လၢနဃိန့ၣ် ပကတူၢ်လီၤ. ဒီးပှၤအါဂၤ အပျဲၢ်အဘီၣ်ခဲလၢာ် အတၢ်ကလုၢ်စိးထီၣ်တမံၤဃီခဲလၢာ်လီၤတဲဝဲန့ၣ်လီၤ. ဒီးဘၣ်ဆၣ် ကစၢ်ယ့ၣ်ၡူးခရံာ်ကွဲးလဲၣ်လၢ ကစၢၢ် က့းစ့မနၤ ဒ်သိးကလဲၤဘါထုကဖၣ်တၢ်, ဟံးန့ၢ်စတၢ်ဂံၢ်တၢ်ဘါ, အဃိန့ၣ်တဲဘၣ်အပျဲၢ်အဘီၣ် ပကအိၣ်ဖဲအံၤ ဘါထုကဖၣ်တၢ်လီၤ. ဒီးကစၢ်ယ့ၣ်ၡူးခရံာ်လဲၤဃီၤဆူအမဲာ်ညါဆံးခဲဒီး ဘါထုကဖၣ်တၢ်ဒီးကစၢ်ယွၤ, ဒီး ဟဲက့ၤကွၢ်အပျဲၢ်အဘီၣ်တဖၣ် မံယူမံခ့, ဟဲက့ၤတဲ စီၤပ့းတရူး နမံယူမံခ့လၢညါမးလီၤ, နကဘၣ်ဘါထုကဖၣ်တၢ်, ဒ်သိး နမၤနၢၤတၢ်လၢတပစီကစ့, ဒ်သိးနတလီၤဆူတၢ်လၢပစီပူၤတဂ့ၤန့ၣ် ဘါထုကဖၣ်တၢ်. အဂ့ၢ်ဒ်လဲၣ်န့ၣ် တၢ်ဖံးတၢ်ညၣ် တဲဝဲဒၣ် စးတမံၤန့ၣ် အစးအိၣ်မးလီၤ. မ့မ့ၢ်တၢ်ဖံးတၢ်ညၣ်တမံၤန့ၣ် အဂံၢ်စၢ်ဘါစၢ်လီၤ. အဃိန့ၣ်တဂီၤညါန့ၣ်န့ၣ် ကစၢ်ယ့ၣ်ၡူးခရံာ် ဘၣ်ကိၢ်ဘၣ်ဂီၤတၢ် မ့ၢ်ဃီ ကစၢ်ယ့ၣ်ၡူးခရံာ်စးအိၣ်ပှၤကိးဂၤဒဲး, ဒ်သိးဒီးကစၢ်ယ့ၣ်ၡူးခရံာ် အတၢ်စးအိၣ်အံၤန့ၣ် ဒ်သိးကစၢ်ယ့ၣ်ၡူးခရံာ်ကဒုးပလီၢ်အပျဲၢ်အဘီၣ် ဒီးဒုးပလီၢ်ပှၤဒိကနၣ်လၢတဂီၤညါအံၤလီၤ. အဃိန့ၣ် ကစၢ်ယ့ၣ်ၡူးခရံာ်သ့ၣ်ညါဝဲ မုၢ်တနံၤဖဲလၢ ပှၤကဖီၣ်, မုၢ်တနံၤလၢပှၤကစၢအီၤဒီး တူၢ်တၢ်ကီတၢ်ခဲန့ၣ်န့ၣ် သ့ၣ်ညါလၢအပျဲၢ်အဘီၣ်အါဂၤန့ၣ် အသးကဟးဂီၤ, အပျဲၢ်အဘီၣ်အါဂၤန့ၣ် ကလီၤမုၢ်လီၤဖးလီၤ. ဘၣ်ဆၣ်ဒီး ကစၢ်ယ့ၣ်ၡူးခရံာ် တချုးလၢတၢ်သ့ၣ်တဖၣ်အံၤကဲထီၣ်ဘၣ်န့ၣ် တဲဝဲဒၣ်လၢ နကဘၣ်ပလီၢ်နသး. တၢ်တခါန့ၣ်န့ၣ် ကစၢ်ယ့ၣ်ၡူးခရံာ်ဒုးပလီၢ်အပျဲၢ်အဘီၣ်ဒီး လိၣ်ဘၣ်လၢကစၢ်ယ့ၣ်ၡူးခရံာ်အပျဲၢ်အဘီၣ်တဖၣ်န့ၣ် ကဘၣ်ပလီၢ်သး ให้ระมัดระวังให้ดี အဃိန့ၣ်တၢ်ပလီၢ်သးလၢ ကစၢ်ယ့ၣ်ၡူးခရံာ်တဲဝဲန့ၣ် ကဲတၢ်လိၣ်ဒိၣ်မးလၢအပျဲၢ်အဘီၣ်သ့ၣ်တဖၣ်အကျါ, အဂ့ၢ်လဲၣ် ကဲတၢ်လၢလိၣ်ဒိၣ်ကတၢၢ်လၢ ပှၤလၢကွၢ်စိတဂၤန့ၣ် ကဘၣ်တၢ်ကျီစံးအီၤ, ကဘၣ်တၢ်မၤစံးအီၤ, တၢ်ဆၢကတီၢ်ဖဲန့ၣ်အခါ, အဃိန့ၣ်ကဲ เหตุการณ์ ကဲတၢ်ဆၢကတီၢ်လၢအလိၣ်ဒိၣ်ဒိၣ်မးလၢ အပျဲၢ်အဘီၣ်တဖၣ်န့ၣ် ကဘၣ်ပလီၢ်သးလၢတၢ်ဆၢကတီၢ်ဝဲအံၤဂ့ၤဂ့ၤလီၤ. ဒ်သိးဒီးကခီဖျိ တၢ်ကီတၢ်ခဲတဘျီညါစ့ၢ် ကနၢ်ပၢၢ် တၢ်ကီတၢ်ခဲတဘျီညါစ့ၢ်န့ၣ် ကဘၣ်ပလီၢ်သး. ကစၢ်ယ့ၣ်ၡူးခရံာ်ကတိၤတၢ်ကတိၤအါထံၣ်အဘျီလၢပလီၢ်နသး, ပလီၢ်နသး, မုၢ်နံၤလၢကဟဲတုၤပလီၢ်နသး. ဖဲန့ၣ်အပျဲၢ်အဘီၣ်စ့ၢ်ကီးဘၣ်ပလီၢ်သး ဖဲလၢ ဘူကလံ လၢဂီၤခဲတဂီၤ လၢအပျဲၢ်အဘီၣ်အဂီၢ်, ဘၣ်ဆၣ်တဂီၤညါလၢပှၤဒီးနၤအဂီၢ်ဒ်န့ၣ်က့ၤ, ကစၢ်ယ့ၣ်ၡူးခရံာ်လိၣ်ဘၣ်လၢနၤဒီးပှၤပတၢ်အိၣ်မူန့ၣ် ဘၣ်ကတီၤပသးပလီၢ်သး. နမ့ၢ်ကွၢ်လံာ်စီဆှံလၢမးသဲအပူၤန့ၣ် ကတဲဘၣ်ဃးဒီးတၢ်ကတီၤသးလီၤဂာ်ဒီးပှၤမုၣ်ကနီၤ 12 ဂၤ အဂၤ 10 လၢ မူကစၢ်ကဟဲက့ၤ အန့ၣ်ကစၢ်ယ့ၣ်ၡူးခရံာ်ဒုးပလီၢ်ဆိလံ တချုးလၢကစၢ်ယ့ၣ်ၡူးခရံာ်ဘၣ်တၢ်ဖီၣ်ဘၣ်န့ၣ် ကစၢ်ယ့ၣ်ၡူးခရံာ်ကတိၤတၢ်ကတိၤဒိဝဲအံၤလံ, လၢနကဘၣ်ပလီၢ်နသး. ကတိၤဒိတၢ်အါမံၤလၢအပျဲၢ်အဘီၣ် တၢ်ဆၢကတီၢ်တနံၤခံနံၤလၢအအိၣ်ဒီးအပျဲၢ်အဘီၣ်န့ၣ် စံၣ်တဲၤတဲလီၤတၢ် ဒီးကတိၤတၢ်ဒီးအပျဲၢ်အဘီၣ်တဖၣ် လၢနကဘၣ်ပလီၢ်နသး လၢတၢ်ကဟဲခုထီၣ်သးအါမံၤ. မ့ၢ်ကွၢ်လံာ်စီဆှံလၢ လံာ်မးသဲအဆၢဒိၣ် 24, လံာ်လူၤကၣ်အပူၤ တဲဝဲဘၣ်ဃးဒီး မုၢ်နံၤလၢကကတၢၢ်န့ၣ် တၢ်ကမၤသးအါမံၤ ဘၣ်ပလီၢ်သး. လၢဝဲတဂီၤညါန့ၣ် ပလီၢ်နသးဝံၤလၢ เราเตรียมตัวเสร็จหรือยัง တနံၤဂီၢ်တနံၤဂီၢ်န့ၣ် နပလီၢ်နသးဒ်လဲၣ်. မ့ၢ်နပလီၢ်နသးဒ်သိးဒီး ကစၢ်ယ့ၣ်ၡူးခရံာ်အပျဲၢ်အဘီၣ်, မ့ၢ်လၢကစၢ်ယ့ၣ်ၡူးခရံာ်ပျဲၢ်အဘီၣ်န့ၣ် တၢ်ပလီၢ်ပဒီးသးန့ၣ် တလၢတပှဲၤဘၣ်. ဘၣ်ဆၣ်လၢပှၤဒီးနၤတဂီၤညါစ့ၢ်ကီး ဆိကမိၣ်ကဲတၢ်လၢအကါဒိၣ်လၢနၤဒီးပှၤသ့ၣ်တဖၣ်အဂီၢ်လၢ တၢ်အိၣ်မူလၢတၢ်ပလီၢ်ပဒီးသးန့ၣ် ကဲတၢ်လၢအဂ့ၤလီၤ. ပှၤသးပှၢ်တၢ်ကတိၤဒၣ် တၢ်ပလီၢ်န့ၣ်ဂ့ၤန့ၢ်တၢ်အူ. အဃိန့ၣ် ပတၢ်အိၣ်မူပူၤကိးမုၢ်နံၤဒဲး ပကဲယွၤမုၣ်ခွါသ့ၣ်တဖၣ် တၢ်ပလီၢ်ပဒီတၢ်ကထဲကတီၤတၢ်အိၣ်မူ ဒီးယွၤကိးမုၢ်နံၤဒဲးန့ၣ် ကဲတၢ်လိၣ်ဒိၣ်. အဂ့ၢ်ဒ်လဲၣ် မုၢ်တနံၤန့ၣ် ပကကန့ၢ်ဘၣ်တၢ်လၢတၢ်ပှဲၤလၢယွၤအပူၤလီၤ. ဘၣ်ဆၣ်န့ၣ် မ့ၢ်တအိၣ်ကတဲာ်ကတီၤနသးနီတမံၤန့ၣ်န့ၣ် နတၢ်အိၣ်မူန့ၣ် မုၢ်တနံၤန့ၣ် ကစဲၤခံဒ်ပှၤမုၣ်ကနီၤ ပှၤမုၣ်ဟးဂီၤယဲၢ်ဂၤလၢ အတချုးန့ၢ်ဘၣ်တၢ်ဆၢကတီၢ်န့ၣ်လီၤ. အဃိန့ၣ် ကစၢ်ယွၤ ကစၢ်ယ့ၣ်ၡူးခရံာ်ဒုးပလီၢ်စီၤပ့းတရူးက့ၤ, တဲဝဲဒၣ်ဒ်သိးဒီး စီၤပ့းတရူးဧၢ, စီၤပ့းတရူးတဲဒၣ်, ခဲအံၤန့ၣ် မုၣ်ကီၤလံၢ်န့ၣ် ဂ့ၤဂုာ်စံးဆၢဒီးပှၤဂ့ၤဂုာ်ဖဲန့ၣ်လီၤ. အဃိန့ၣ် နဘၣ်ပလီၢ်နသး. အဃိန့ၣ် ယကဲပှၤခရံာ်ဖိ အါဘျီပတအိၣ်မူလၢတၢ်ပလီၢ်ပဒီသးဘၣ်. အါဘျီပတအိၣ်မူလၢ တၢ်ကထဲကသီသးမူဘၣ်. တဘျီဘျီန့ၣ် ပတၢ်အိၣ်မူအဂံၢ်စၢ်ဘါစၢ်လီၤ. အဃိတဂီၤညါ တၢ်လၢအရ့ဒိၣ်ကတၢၢ်န့ၣ်န့ၣ် ပတၢ်အိၣ်မူခါဆူညါ တကမၤစးထီၣ်ပှၤဒ်လဲၣ်ပတသ့ၣ်ညါဘၣ်. တၢ်လၢအဒိၣ်ကတၢၢ်န့ၣ် ကဘၣ်ပလီၢ်သးဒီးကထဲကသီသးမူန့ၣ်လီၤ. အၤမ့ၣ်. အန့ၣ်တၢ်တခါ, ဒီးတၢ်ခံမံၤတမံၤန့ၣ် တဂီၤညါန့ၣ် ကစၢ်ယ့ၣ်ၡူးခရံာ်ဒုးဆၢထၢၣ်ပျဲဘီၣ်ခံလၢနကဘၣ်ဒုး နဘၣ်ဘါထုကဖၣ်တၢ်လီၤ. တၢ်ထုကဖၣ်ထဲတမံၤလီၤ ကမၤနၢၤ တၢ်လ့တၢ်ပစီစ့ၢ်, တၢ်ထုကဖၣ်ထဲတမံၤ လၢနကခီ တၢ်ကိၢ်တၢ်ဂီၤန့ၣ် နကခီတၢ်လ့တၢ်ပစီစ့ၢ် ထဲတၢ်ထုကဖၣ်တမံၤလီၤ. ကစၢ်ယ့ၣ်ၡူးခရံာ်ကတဲစီၤပ့းတရူး, ဒ်သိးနစုတလီၤဆူတၢ်လ့ပစီပူၤတက့ၢ်န့ၣ် ဘါထုကဖၣ်တၢ်, က့ၤကွၢ်ပျဲဘီၣ်မံယူမံခ့, က့ၤကွၢ်ပျဲဘီၣ်ကၠီမဲတန့ၢ် ကၠီနၤတန့ၢ်. အဃိန့ၣ်တဂီၤညါန့ၣ် ကစၢ်ယ့ၣ်ၡူးခရံာ် မုၢ်အပျဲဘီၣ်ဘါထုကဖၣ်တၢ်, ဘါထုကဖၣ်တၢ်ဒ်အါဒ်ဂ့ၤ, အဂ့ၢ်ဒ်အံၤ အကမၤစၢၤနၤ ဖဲလၢ နကွၢ်ဆၢၣ်မဲာ် တၢ်ဒိၣ်အမုၢ်, တၢ်ကိၢ်တၢ်ဂီၤ, တၢ်ကီတၢ်ခဲဆၢကတီၢ်ခါ တၢ်ထုကဖၣ်စိကမီၤန့ၣ် ကကဟုၣ်ဘံကယၣ်ဘၢနၤ, ဘါထုကဖၣ်ဒ်ဆိ မုၣ်ကီၤလံၢ်အတၢ်ဖံးတၢ်မၤဒ်စှၤလီၤ. နဘါထုကဖၣ်ဒ်ဆိ နတၢ်စိတၢ်ကမီၤဒ်သိး, အၤမ့ၣ်. အဃိတဂီၤညါဒီပုၢ်ဝဲၢ် တၢ်ထုကဖၣ်န့ၣ်လီၤ. ကဲတၢ်လၢအရ့ဒိၣ်ဒိၣ်မးလၢပှၤခရံာ်ဖိကိးဂၤဒဲးအဂီၢ် တမ့ၢ်ထဲလၢပှၤဘၣ်. ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ ဘါထုကဖၣ်တၢ်, စီၤနၤဘါထုကဖၣ်က့ၤ, ဘါထုကဖၣ်ကိးမၤဂီၤ, ကိးမၤဟါ ကစၢ်ယ့ၣ်ၡူးခရံာ် ဘါထုကဖၣ်တၢ်. ပကဲလၢယွၤဖိဝဲ ပဘါထုကဖၣ်တၢ်တမီန့ၣ် နၤဒီးပှၤသ့ၣ်တဖၣ် ပကဲပှၤဟီၣ်ခိၣ်ဖိ လၢပကဲထီၣ်က့ၤယွၤအဖိမုၣ်ခွါတနံၤ ပဆိကမိၣ်ကွၢ်, နမ့ၢ်တဘါထုကဖၣ်တၢ်ဒီး ကဖးနါညါစ့ၢ်ကီးလီၤ. အဃိန့ၣ် ကစၢ်တၢ်ကတိၤဝဲဒၣ်တဲဒ် ပှၤခရံာ်ဖိလၢဘါထုကဖၣ်တၢ်ဆူၣ်ဆူၣ်န့ၣ် မၤဘၣ်တၢ်ခီန့ၣ်အီၤဘၣ်, မၤဘၣ်တၢ်ခီဘၣ်, အီၤဘၣ်. မ့ၢ်ပှၤခရံာ်ဖိလၢဘါစ့ၢ်တဘါစ့ၢ်န့ၣ် ဘၣ်မၤဖးဆူညါ, မၤဖးဆူညါ. လၢပှၤခရံာ်ဖိတဘါထုကဖၣ်လၢအကျါန့ၣ်ဒီး ဘၣ်မၤဒၣ်ဝဲခဲလၢာ်လီၤ. အဃိန့ၣ်တဂီၤညါန့ၣ်န့ၣ် ပှၤခရံာ်ဖိ, ပှၤဒီးနၤသ့ၣ်တဖၣ် တၢ်ထုကဖၣ်, ပတဲထီဘိလီၤ တၢ်ဂ့ၢ်ဝဲ တမ့ၢ်တၢ်စီ တမ့ၢ်တၢ်လၢ ပကမၤလိတၢ်စီဘၣ်ဆၣ်ဒီး မ်ဒီပုၢ်ဝဲၢ် စးစဲးဘူး စးစၢၤဆၢဒီးကစၢ်ယွၤ ခီဖျိလၢတၢ်ထုကဖၣ် ကိးဆၢကတီၢ်ဒဲး ဖဲတၢ်ခွဲးတၢ်ယာ် ဖဲတၢ်ဆၢကတီၢ်တဝဲ ဟးလၢကျဲလၢပှၢ် အိၣ်ဖဲလဲၣ်တီလဲၣ်န့ၣ် ဘါထုကဖၣ်တၢ်စ့ၢ်. အဃိန့ၣ်ကဲတၢ်လိၣ်ဒိၣ်မး, ဘၣ်ဘျီယဟးလၢဒူလ့ပူၤန့ၣ် ယမ့ၢ်သ့ၣ်ညါလၢ ယဒီပုၢ်ဝဲၢ် ယမ့ၢ်ကၢမးလီၤ, တအိၣ်ဆူၣ်ဝဲတအိၣ်ချ့နီၤ, ယဟးကျဲမုၢ်ပူၤ ယဘါထုကဖၣ်တၢ်, ကစၢ်ယွၤမၤစၢၤ မုၢ်ဂၤဂၤန့ၣ် ဖါတံၢ်ဂၤန့ၣ် မၤဂီၤခီယလီၤလၢဒူလ့ပူၤယဲ, ယဒၣ်ကၢကၠိမုၢ်ဂၤတဂၤ တၢ်တဲလၢ စးတစ့လၢ စးခီလၢမိၢ်ဆါ ခီလၢမိၢ်ဆါ, ယဘါထုကဖၣ်တၢ်ကျဲမုၢ်ပူၤ. အဃိန့ၣ် တၢ်ထုကဖၣ်ထီဘိန့ၣ်န့ၣ် ပဘါထုကဖၣ်တၢ်စ့ၢ် ဖဲအလိၣ်အိၣ်ကိးဘျီဒဲး, အိၣ်ဟးဟးနီၣ်ဘၣ်အံၤ တဂီၤညါအံၤ စးဒၣ်စံးဘျုးယွၤကလဲၤဒီးလၢပှၤဟံၣ်တလံၤမုၢ်နီၤ ဘါထုကဖၣ်ထံဃီစ့ၢ်, တဂီၤညါအံၤ နီၣ်ဘၣ်ဒီးလံ, စးဒၣ်မုၢ်နံၤလါအိၣ်ဒီးလၢက့ၤမဲပူၤအိၣ်ဒီးလံၤဒီးမၢ, ပှၤနီၣ်ဘၣ်မဲစး နီၣ်ဘၣ်ဂူမီၤစကီးန့ၣ် ပဘါထုကဖၣ်လၢဂီၢ်, အန့ၣ်မ့ၢ်တၢ်လၢအဂ့ၤကတၢၢ် အၤမ့ၣ်. အဃိန့ၣ် အါနီၣ်ဘၣ်အ့ တဂီၤညါအံၤ စးဒၣ်ဒိၣ်တၢ်ပြးဒီးဂၤအံၤ လဲၤဒီးဖဲလဲၣ်တီလဲၣ်တဂီၤညါ နီၣ်ဘၣ်ဒီးဘါထုကဖၣ်တၢ်လၢဂီၢ်, ဟါလ့လူယၤ. အဃိန့ၣ် ကိးမုၢ်ဂီၤဒဲး ယနာ်စ့ၢ်ကီးတုၤလၢနဘါထုကဖၣ်လၢယဂီၢ် နတစးဖံးနီၣ်ယၤဘၣ်. အဃိယဟးဖဲလဲၣ်တီလဲၣ်န့ၣ် ပတဲ စးဒၣ်ဒိၣ်နၤန့ၣ် ယထံၣ်နၤဒ်လၢ Facebook အပူၤလီၤ, လၢထိရစးအပူၤ, ယတထံၣ်နီၢ်ခိနီတဘျီ မဟါကဲပတဲလၢ ထံၣ်နၤထိရစးအပူၤ ယနစးပှၤဒီးထံၣ်နၤလၢ နီၢ်ကစၢ်နညါဘီပလဲဒ် ယကနၣ်တဲ ယနၢ်ပၢၢ်ယမၤတဲ တဲခိၣ်ခံဝဲန့ၣ်, အဃိန့ၣ် တမ့ၢ်တလၢ်က့ၤနၤ ယဆိကမိၣ်လၢနီၣ်ဘၣ်ယၤ, အဃိန့ၣ်ဒီး ယနီၣ်ဘၣ်နၤ, လၢတဂီၤညါ လၢတၢ်ဆ့ၣ်နီၤလီၤသးအဂီၢ်န့ၣ် တၢ်ထုကဖၣ် မ့ၢ်တၢ်လၢအရ့ဒိၣ်ကတၢၢ်လီၤ. အဃိတၢ်ဒိၣ်ကတၢၢ်န့ၣ် မုၢ်နံၤမုၢ်သီတဖၣ်န့ၣ် ကစၢ်ယ့ၣ်ၡူးခရံာ်ဒ်ဘူးထီၣ် နဘၣ်ကတီၤနသးဒ်ဂ့ၤ ဒ်ဘူးထီၣ်နဘၣ်ထုကဖၣ်တၢ်ဒ်ဆူၣ်, အဃိတဂီၤညါကဲတၢ်လၢပှၤခရံာ်ဖိကဘၣ်ဆၢထၢၣ် ဒိၣ်ဒိၣ်လၢတၢ်ထုကဖၣ်အပူၤန့ၣ်လီၤ. ဒီးတၢ်သၢမံၤတမံၤလၢကစၢ်ယ့ၣ်ၡူးခရံာ် ဘၣ်ယိၣ်တၢ်လၢပဂီၢ်, ဒီးကစၢ်ယ့ၣ်ၡူးခရံာ်အဒီမုၢ်ပမၤန့ၣ်န့ၣ် တဲဝဲဒ်လဲၣ်, က့ၤတဲဘၣ်စီၤပ့းတရူး, ဒီးပျဲၢ်ဘီၣ်တဲဂဲၤထၢၣ်စ့လံ, မံပှဲၤန့ၣ်ဘၣ်လံ, พอแล้ว ตื่นได้แล้ว မံပှဲၤန့ၣ်ဘၣ်လံ, ဂဲၤထၢၣ်စ့လံ, ခီညီ ไม่ใช่เวลาที่เราจะต้องหลับ ไม่ใช่เวลาที่เราจะต้องพักผ่อน มันเป็นเวลาที่เราจะต้องร้อนรนแล้ว တမ့ၢ်တၢ်ဆၢကတီၢ်လၢနကမံယိမံခဲ, တမ့ၢ်တၢ်ဆၢကတီၢ်လၢနကမံမုၢ်မံပှၢ်ဘၣ်, ကဲတၢ်ဆၢကတီၢ်ခဲမဟါအံၤဒီး တစိၢ်ဖိဒီးအံၤဒီး တၢ်ကမၤသး, အဃိန့ၣ် နမံတချုးလၢၤဘၣ်. ပတၢ်အိၣ်မူအါက့ဘျီန့ၣ်က့ တနံၤညါန့ၣ် တၢ်တဘျုးမံၤညါလၢနမံတချုးလၢၤဘၣ်. တၢ်မၤကဲပှၤခရံာ်ဖိတနံၤညါန့ၣ် မံမုၢ်မုၢ်ဒ်အိၣ်ခုတီၢ်ကလီ, မံဒ်ဘုဘုလီၤ, မိၤစဲဧါ တနၢ်ဟူ, တၢ်အိၣ်ဖှိၣ်တၢ်ဖံးတၢ်မၤအီၤတပီနၢ်ဟူ, ယွၤတၢ်ဖံးတၢ်မၤအီၤတပီနၢ်ဟူ, အဃိန့ၣ် မံယူမံက့ၤ ကစၢ်ယ့ၣ်ၡူးခရံာ်ကလဲၤတဲနၤတဘျုးဘျီလၢတၢ်ဂ့ၢ်ခါန့ၣ် တဂၤဒီးတဂၤန့ၣ်, ဟါလ့လူယၤ, ဖိမုၣ်ဖိခွါဧၢ မံပှဲၤန့ၣ်ဘၣ်လံ, မံပှဲၤန့ၣ်ဘၣ်လံ တၢ်ခါန့ၣ် ဒ်ကလံအီၤ, တဂီၤညါအံၤ ဂဲၤထၢၣ်စ့လံကါနီၤ, နတဂဲၤထၢၣ်တပ့ၢ်ဘၣ်အီၤတခဲနီၤ, အဃိန့ၣ် ပတၢ်အိၣ်မူပူၤ ဒ်သိးပတဲန့ၣ် အါဘျီ မံယူမံခ့ပှၤခရံာ်ဖိန့ၣ် ယတဲထီဘိလီၤ, ပှၤခရံာ်ဖိန့ၣ်န့ၣ် ဘၣ်ကၠီၣ်မဲကၠီၣ်နါထီဘိစ့ၢ်ကီးလီၤ. ဘၣ်ကၠီၣ်မဲကၠီၣ်နါ လၢပတၢ်အိၣ်မူပူၤ လၢတၢ်ကွၢ်တၢ်လၢကျဲအါဘိဖီခိၣ်, နကွၢ်တနံၤညါမတၤအိၣ်စ့ၢ်လီၤ. တနံၤညါဘၣ်စံးဘျုးယွၤလၢဖိ, ဒီးမ့ၢ်စးတနံၤညါန့ၣ် ကၠိလၢပဟံၣ်န့ၣ် တန့ၢ်ပၢၢ်ဖးလိမနီၤဟါလၢၤဘၣ်တနၤ, မ့ၢ်စဘၣ်စဘၣ်, ကလံၤစိးကီးဆီတလဲလံ, မူကစူၤက့ၤလၢဒၢမ့ၢ်စး, အံၤ ဖံပစံးတဲတဲလီၤတခဲန့ၣ် မူကစူၤတထၢၣ်အဖိလၢဘၣ်ပဲာ်ခံ, ကဘၣ်ယွၤစဲးအီၤ အနၢ်ဟူစဲးယၤန့ၣ်, လီၤမဲာ်ခံလီၤကၠီပြး ပြးလိမူဂီၤလံ အကဲဒီးတၢ်ဆၢကတီၢ်တနံၤလၢတၢ်ဆီတလဲအိၣ်ထီၣ်, အဃိန့ၣ် ပကွၢ်လၢတၢ်အိၣ်သးတနံၤညါ, တၢ်အါမံၤန့ၣ်န့ၣ် မံယူမံခ့တစ့လၢၤဘၣ်ခဲန့ၣ်, မံယူမံခ့တစ့လၢၤဘၣ် လံာ်လၢပ့းတရူးပူၤတဲဒၣ် ဒုၣ်ဒါမုၣ်ကီၤလံၢ်ဟဲဟံၣ်ဝီဃုစုကိးမးနံၤ, ဒ်သိးကယူၢ်လီၤကွံာ်စုအဃိန့ၣ်, ပမံယူမံခ့တစ့တနံၤညါန့ၣ် ပကဘၣ်ကၠီၣ်မဲကၠီၣ်နါ, ဒီးပတၢ်အိၣ်မူဒၣ်ဝဲ တဘျီဘျီဒီးဟံၣ်ဖိဃီဖိက့ၤ, ပနၢ်ဟူဟံၣ်ဖိဃီဖိအါဘျီ အတၢ်ကိၢ်တၢ်ဂီၤအိၣ်, ခီဖျိလၢ တၢ်တနၢ်ပၢၢ်လိာ်သးဘၣ်, ခီဖျိလၢ တၢ်အဲၣ်တၢ်ကွံ တလၢတပှဲၤလၢဟံၣ်ဖိဃီဖိဘၣ်အဃိန့ၣ်, တၢ်ကျါယီၤ အကဲတၢ်ဆၢလၢ မုၣ်ကီၤလံၢ်ကမၤတၢ်ဒီး ပတၢ်အိၣ်မူ, မုၣ်ကီၤလံၢ်ကမၤတၢ်ဒီးဟံၣ်ဖိဃီဖိ လၢတၢ်အိၣ်ဖှိၣ်ပူၤက့ၤ, အါကၢဘျီလၢတၢ်ဖံးတၢ်မၤအပူၤန့ၣ်, တၢ်အိၣ်ဖှိၣ်ခိၣ်နၢ်မ့ၢ်ဂ့ၤ, တၢ်အိၣ်ဖှိၣ် ဖိမုၣ်ဖိခွါတဖၣ် ပမ့ၢ်တဂဲၤဆၢထၢၣ်ဘၣ်, ပမ့ၢ်တကၠီၣ်မဲကၠီၣ်နါလၢတၢ်အိၣ်ဖှိၣ်တၢ်မၤဂီၤမုၢ်တနံၤန့ၣ်, တၢ်အိၣ်ဖှိၣ်ကဂုၤလီၤခံ ကွ့ၢ်ကွ့ၢ်, တနံၤညါဖးတၢ်လီၢ်အါတီၤ, တဲဝဲဒၣ်တနံၤညါန့ၣ် ခိၣ်နၢ်တပီၢ်ဃူပီၢ်ဃဲၤဘၣ်, ပတဲဝဲဒၣ်အိၣ်က့ၤ, ဘၣ်ဒီးပတဲဝဲဒၣ်လၢ ဖိမုၣ်ဖိခွါတဟူးတဂဲၤလၢၤဘၣ်, ထဲလၢပှၤဟူဒ်ပှၤသးပှၢ်လီၤ, ထံဖိစူၢ်အယူလီၤ, အဃိန့ၣ်လီၤက့ၤဒီးလၢ ပဖိပလံၤလၢခိၣ်ရူလၢ်, ခဲအံၤန့ၣ်န့ၣ် တပီၢ်ဃူလၢၤဘၣ်, ဘၣ်မတၤလၢတဃူလၢၤမ့ၢ်လၢပှၤစ့ၢ်တဖၣ်န့ၣ်, မံယူမံခ့ဒံး, မံမုာ်ဒံး, လဲၤကိးဖဲလဲၣ်ဘျီလဲၣ် မံတဘျဲမံဒံးဟဲ, မံတဘျဲမံဒံး ဒီပုၢ်ဝဲၢ်ဧၢ, တဂီၤညါလၢသူၣ်လၢသးန့ၣ် ပဂဲၤထၢၣ်စ့လံ, ဒ်သိးပဂဲၤထၢၣ်ဘၣ်ယွၤဂီၢ်ခီဒ်န့ၣ်က့ၤ, ပဒီပုၢ်ဝဲၢ်အါဂၤတဲဝဲဒၣ် မံတဂဲၤထၢၣ်ဒံးဘၣ်, 5 နၣ်ရံၣ်န့ၣ် ပဝဲဒၣ်ဆၢကတီၢ်လၢမံမုၢ်ဖှိၣ်လီၤဘၣ်ကတဲဒၣ်နီၤ, စးတၢ်န့ၣ် စးဖီတုၤလၢ 7 နၣ်ရံၣ်နီၤ, တမံဂ့ၤတလးဂ့ၤ, နကမံပှဲၤနၣ်ရံၣ်, တပှဲၤနၣ်ရံၣ်ခါန့ၣ် พักผ่อนให้เพียงพอ တဲဝဲ, နကဘၣ်ဖုစနီၣ်ထီၣ်လၢသူၣ်လၢသး လၢတၢ်အိၣ်မူ, ဒ်သိးနကမၤန့ၢ်ဘၣ်တၢ်ဆိၣ်ဂ့ၤ, နကမၤန့ၢ်ဘၣ်တၢ်မၤနၢၤ, နကမၤန့ၢ်ဘၣ်တၢ်ပလီၢ်ပဒီနသးစ့ၢ်အဂီၢ်န့ၣ်လီၤ. အဃိန့ၣ်ပထံၣ်ဘၣ်လၢအဒိလၢစီၤပ့းတရူး, စီၤပ့းတရူးန့ၣ် ကစၢ်ယ့ၣ်ၡူးခရံာ်ဒုးပလီၢ်လံ, စီၤပ့းတရူးပလီၢ်နသး ကစၢ်ယ့ၣ်ၡူးခရံာ်တဘၣ်ပ့ၤဟူဘၣ်, မ့မ့ၢ်ယၤန့ၣ် ဒုးကဖးလီၤသးမူနီၤလီၤ. အဃိန့ၣ် မုၢ်တနံၤလၢ တၢ်ကီတၢ်ခဲဒိၣ်ဆံးဒိၣ်နာ်က့န့ၣ် ယသးတဟးဂီၤဘၣ်လၢနပူၤန့ၣ် စီၤပ့းတရူးဆိကမိၣ်ဝဲဒ်န့ၣ်. ဘၣ်ဆၣ်ဒီး မုၢ်တနံၤလၢတၢ်ဆၢကတီၢ်ဘၣ်နီၢ်ကီၢ်န့ၣ်န့ၣ် ဘၣ်မတၤလၢစီၤပ့းတရူးစၢမၢကစၢ်ယ့ၣ်ၡူးခရံာ်လဲၣ်. ကစၢ်ယ့ၣ်ၡူးခရံာ်ဒုးပလီၢ်လံ စီၤပ့းတရူးနကစၢမၢယၤ ဘၣ်မတၤလၢ စီၤပ့းတရူးစၢမၢကစၢ်ယ့ၣ်ၡူးခရံာ်လဲၣ် မ့ၢ်လၢတၢ်တခါန့ၣ်န့ၣ် ပကထံၣ်လၢစီၤပ့းတရူးန့ၣ် ကဲပှၤတဂၤလၢ ขาดการเตรียมตัวที่ดี မ့ၢ်လၢကထဲကသီတၢ်အိၣ်မူတဂ့ၤဘၣ်အဃိ, ဒီးလီၤထဲကွံာ်လၢတၢ်လ့တၢ်ပကၠီအပူၤ, လီၤထဲကွံာ်လၢတၢ်စိာ်မၢကစၢ်ယ့ၣ်ၡူးခရံာ်စ့ဝဲန့ၣ်လီၤ. ဒီးခံခါတခါန့ၣ် စီၤပ့းတရူး ขาดการอธิษฐาน ဘၣ်ထုကဖၣ်တၢ်တလၢတပှဲၤဘၣ်, တဘျီဘျီန့ၣ် အတၢ်ထုကဖၣ်တအါလၢအဂီၢ်ဘၣ်, မ့ၢ်လၢစီၤပ့းတရူးမ့ၢ်ယူမ့ၢ်ခ့အဃိ, အဃိန့ၣ်ဂံၢ်စၢ်ဘါစၢ်, တုၤမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲစပှၢ်တုၤလၢစီၤပ့းတရူး ပလၢၢ်ဘၣ်စ့ထံကီးလီၤ, สัมผัสได้เลยว่า การอธิษฐานนี่มันเป็นเรื่องที่สำคัญนะ တၢ်ထုကဖၣ်ထီဘိန့ၣ်မ့ၢ်တၢ်လိၣ်ဒိၣ်နီၢ်ကီၢ်လၢပှၤကိးဂၤဒဲးအဂီၢ်န့ၣ်လီၤ. အဃိန့ၣ် စီၤပ့းတရူး ขาด อ่อนแอในการอธิษฐาน ก็เลยสู้ไม่ไหว ဒီးအဂၤတမံၤန့ၣ် စီၤပ့းတရူးမ့ၢ်ပှၤတဂၤလၢ มีความกลัวก็ได้ ပျံၤတၢ် ဒီး ขาดความมั่นใจ အခီၣ်ထံးန့ၣ်တဲဝဲမုၢ်နီၢ်လီၤ. ကစၢ်ပှၤဂုၤပှၤဂၤမ့ၢ်တၢ်က့ၤန့ၣ် ယၤအံၤ ယကိးနီၢ်ခီၣ်ထံး မ့ၢ်ဘၣ်စံးယကစ့, မ့ၢ်ဘၣ်အိၣ်ဒ်လဲၣ်ယကအိၣ်, ကစၢ်ယ့ၣ်ၡူးခရံာ်တဲလံ စီၤပ့းတရူး စးတမံၤနၤ စးအိၣ်ဘၣ်ဆၣ် တၢ်ဖံးတၢ်ညၣ်နၤ ဂံၢ်စၢ်ဘါစၢ်နီၤ, ကစၢ်ဘါ တဲဒၣ် အဃိန့ၣ်လၢခံကတၢၢ်ဒီး ပကထံၣ်လၢစီၤပ့းတရူး စိာ်မၢကစၢ်ယ့ၣ်ၡူးခရံာ်နီၢ်ကီၢ်, မ့ၢ်လၢစီၤပ့းတရူး အိၣ်ဒီးတၢ်ပျံၤတၢ်ဖုးဃီ အိၣ်တခီန့ၣ် ขาดความมั่นใจ ขาดความรับผิดชอบด้วย အဃိန့ၣ်ကဲတၢ်လိၣ်ဒိၣ် ပှၤခရံာ်ဖိအါဘျီ ပတၢ်အိၣ်မူဒ်န့ၣ်က့ၤ, တဘျုးဘျီညါလၢ เราขาดการเตรียมตัวที่ดี လၢပတၢ်အိၣ်မူပူၤ ဘၣ်မတၤလၢ မုၣ်ကီၤလံၢ်နီၣ်ပှၤညီကကံလဲၣ်တဘျီဘျီန့ၣ် မ့ၢ်လၢ เราขาดการเตรียมตัวที่ดี และก็ခံခါတခါန့ၣ် เราขาดการอธิษฐานสม่ำเสมอ ก็เลยทำให้เราอ่อนแอได้นะ ဘျီဘျီန့ၣ် တၢ်ကီတၢ်ခဲ တကဲတမှဲလီၤလီၤ မၤတပ့ၤဝဲ မၤတနၢၤဘၣ်, မၤလီၤခီပလဲၤဘၣ်စ့ၢ်ကီးယွၤ ပဆ့ၣ်နီၤပတဲကီးကါ, ဘၣ်ဃးဒီးပှၤခရံာ်ဖိဆၢကတီၢ်ခဲအံၤန့ၣ် ဘျုးဒံးဘျုးဂၤညါလၢ မၤဆံးလီၤစၢ်, ဒီး စၢၤလီၤဆံးအခီအီၣ်ကစံၣ် တဘျုးဂၤညါပမၤဒ်န့ၣ် မ့ၢ်လၢ เราอ่อนแอในการอธิษฐานนะครับ ก็เลยเราไม่สามารถต่อสู้ได้ အဃိဒီးညါဒီပုၢ်ဝဲၢ် မ်ဒီပုၢ်ဝဲၢ် မ့ၢ်ယူမ့ၢ်ခ့တစ့လၢၤဘၣ် ကၠီၣ်မဲာ်ကၠီၣ်နါ ဘၣ်ထုကဖၣ်တၢ်ထီဘိ, ဒီးဒ်သိးဒီး နသးကပှဲၤဒီးတၢ်ဂံၢ်တၢ်ဘါ ဒီးဒ်န့ၣ် ဒ်န့ၣ်န့ၣ် စီၤပ့းတရူး ပျံၤတၢ် လၢပှၤဖိမုၣ်ပှၢ်လဲၤကၠါအီၤလီၤပျံၤဝဲန့ၣ်, စီၤပ့းတရူး ကမ့ၢ်နၤန့ၣ် နဖီၣ်ခံယတမ့ၢ်အီၤ တဲန့ၣ်ကဲ အါ မ့ၢ်နီတဘျီဘၣ် တဲဒၣ်. ပှၤဖိမုၣ်ပှၢ်ဟဲတဲဒၣ်စီၤတဂၤတဲ စီၤပ့းတရူး ပှၤတဂၤအံၤ စးထံမီၤဖီကစၢ်ယ့ၣ်ၡူးခရံာ်ခံ လီၤပှၤမဲာ်ညါ မဲာ်ညါ တမ့ၢ်ဘၣ် တဲဒၣ်, သ့ၣ်ညါနီတဘျီဘၣ် တဲပှၤဂၤန့ၣ်, ကစၢ်ယ့ၣ်ၡူးခရံာ်ကွၢ်လၢလီၢ်ခံ, စီၤပ့းတရူးသ့ၣ်ညါလီၤစးထံဃီ, စီၤပ့းတရူး ဆီအိၣ်ဒီးစီၤပ့းတရူးကနၣ်က့ၤလီၢ်ခံအံၤ တခါစၢဘျီလံပှၤတၢၢ်ဒၣ်အံၤ စီၤပ့းတရူး ကဟီၣ်ရၣ်, စီၤပ့းတရူးသးဟးဂီၤကျါ လၢစီၤပ့းတရူး စိာ်မၢကစၢ်ယ့ၣ်ၡူးခရံာ်, အဃိတဂီၤညါဒီပုၢ်ဝဲၢ် နၤဒီးပှၤပတၢ်အိၣ်မူပူၤ ကစၢ်ယ့ၣ်ၡူးခရံာ်အဲၣ်ပှၤဒိၣ်မး, พระเยซูคริสต์ห่วงใยชีวิตของเรา พระเยซูคริสต์ห่วงใย လၢပတၢ်အိၣ်မူပူၤ ပတကထဲကတီၤတၢ်အိၣ်မူလၢအဂ့ၤဘၣ်. မုၢ်တနံၤ နကလီၤပြံလီၤပြါဘၣ်ဖုး, မုၢ်တနံၤနကတၢၢ်ကစၢ်ယ့ၣ်ၡူးခရံာ်စ့ တနံၤညါမ်ဒီပုၢ်ဝဲၢ်, ဖဲလၢပအီၣ်ဂ့ၤအီၣ်ကွၢ်အိၣ်မူအပှဲၤဆၢကတီၢ်ခါန့ၣ်, မ်ဒီပုၢ်ဝဲၢ်ကထဲကတီၤတၢ်အိၣ်မူပလီၢ်နသး, ဒီးခံခါတခါန့ၣ် ဒီပုၢ်ဝဲၢ် ကၠီၣ်မဲာ်ကၠီၣ်နါ ဘါထုကဖၣ်တၢ်ဆိစီ လၢကစၢ်ယွၤထီဘိ, ဒီးတၢ်ဆၢမံၤတမံၤန့ၣ်န့ၣ် ဒီပုၢ်ဝဲၢ်မ့ၢ်ယူမ့ၢ်ခ့လၢတဂ့ၤ, ဒီးနဘၣ်ဂဲၤထၢၣ်မၤယွၤတၢ်ဖံးတၢ်မၤ, နဘၣ်ဂဲၤထၢၣ်ဟူးဂဲၤလၢယွၤအပူၤစ့ၢ်ကီးလၢတနံၤလၢနမၤန့ၢ်ဘၣ် တၢ်ဆိၣ်ဂ့ၤလၢယွၤအအိၣ်န့ၣ်လီၤ. ကစၢ်ယ့ၣ်ၡူးခရံာ်အဲၣ်နၤ, ကစၢ်ယ့ၣ်ၡူးခရံာ်အဲၣ်ယၤ, တဂီၤညါပအိၣ်နီၢ်ဂီၤထံဂၤ မူနီၢ်ဂီၤထံဂၤတဂီၤညါန့ၣ်, ကစၢ်ယ့ၣ်ၡူးခရံာ် သးအိၣ်ပှၤ, ကစၢ်ယ့ၣ်ၡူးခရံာ်သးအိၣ်ပှၤ, အဃိတဂီၤညါမ်ဒီပုၢ်ဝဲၢ်ကိးနီၢ်ဂၤဒဲး ပကအိၣ်မူ ဒီးဆၢထၢၣ် လၢယွၤခီၣ်ထံးမဲာ်ညါ ဒ်ကစၢ်ယ့ၣ်ၡူးခရံာ်သးအိၣ်ပှၤအဃိ, တဂီၤညါပကသးအိၣ်ကစၢ်ယ့ၣ်ၡူးခရံာ် ဒီး တၢ်အိၣ်မူလီၤတံၢ်လီၤဆဲးလၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ. ပသးဝံၣ်တၢ်မုၣ်ခီလံတဲဒၣ်, နဂီၢ်န့ၣ်ယတူၢ်တၢ်သံ, လၢယဂီၢ်မး နတူၢ်ဆံးအါလီၤ. နဂီၢ်န့ၣ် ယတူၢ်တၢ်ဖှီၣ်တၢ်ယာ်, လၢယဂီၢ်မး နတူၢ်ဆံးအါလီၤ. ပှၤလၢကွဲးတၢ်သးဝံၣ်န့ၣ် အကွဲးဒၣ်ဖးဂ့ၤညါ, အဃိန့ၣ်ကဲဒၣ်တၢ်ဘျုးတၢ်ဖှိၣ်လၢပဂီၢ်လၢတဂီၤညါအံၤ, လၢကစၢ်ယ့ၣ်ၡူးခရံာ်အဂီၢ်န့ၣ် ပမၤကီတမီလဲၣ်လီၤ. အဃိတဂီၤညါကဲတၢ်လၢအရ့ဒိၣ်လၢနၤဒီးပှၤသ့ၣ်တဖၣ်အဂီၢ်န့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤနၤဒီးပှၤသ့ၣ်တဖၣ်ကိးဒံကိးနီၢ်ဂၤဒဲး, မ်ကစၢ်ယ့ၣ်ၡူးခရံာ် အတၢ်ကိၢ်တၢ်ဂီၤ လၢတနံၤအံၤ လၢပဃိ, ကစၢ်ယ့ၣ်ၡူးခရံာ်အတၢ်ကိၢ်တၢ်ဂီၤ လၢပတၢ်ဒဲးဘးအဃိ, ကစၢ်ယ့ၣ်ၡူးခရံာ်အတၢ်နးတၢ်ဖှီၣ် လၢပတၢ်အၢတၢ်သီအဖီခိၣ်, ဘၣ်ဆၣ်ဒီးကစၢ်ယ့ၣ်ၡူးခရံာ်မၤဝဲ, တဂီၤညါလၢပှၤဒီးနၤ ပတၢ်အိၣ်မူပူၤ ပဘၣ်ကိၢ်ဘၣ်ဂီၤတၢ်ဒီးကစၢ်ယ့ၣ်ၡူးခရံာ်ဘျီဘျီကၢ်, ဒ်သိးကစၢ်ယ့ၣ်ၡူးခရံာ်ဘၣ်ကိၢ်ဘၣ်ဂီၤတၢ်လၢပဂီၢ်န့ၣ်, အဃိတဂီၤညါမ်ဒီပုၢ်ဝဲၢ် ကဲထီၣ်ပှၤလၢဘၣ်ကိၢ်ဘၣ်ဂီၤ တၢ်ဒီးကစၢ်ယ့ၣ်ၡူးခရံာ်က့ၤလၢပတၢ်အိၣ်မူပူၤ, ဘၣ်ဘျီပမံယူမံခ့ဆါခီပျဲၢ်ဘီန့ၣ်, ကစၢ်ယ့ၣ်ၡူးခရံာ်ဘၣ်ကိၢ်စတၢ်ဒီး လဲၤဘါထုကဖၣ်တၢ် မဲာ်ထံလီၤကိၢ်ပၢၢ်လီၤဒီး အပျဲၢ်အဘီၣ်မံမုာ်မုာ်, တနံၤအံၤဒ်န့ၣ်က့ၤ, ကစၢ်ယ့ၣ်ၡူးခရံာ်ဘၣ်ကိၢ်ဘၣ်ဂီၤတၢ်ရၤလၢပဂီၢ်န့ၣ် ဒ်သိးပကဘၣ်ဆိၣ်ဂ့ၤ, ကစၢ်ယ့ၣ်ၡူးခရံာ်ဆၢမုၢ်ခိၣ်တစူၤလၢဘၣ်တဲအပၢ် ကစၢ်ယွၤ ကစၢ်ယွၤ, မၤစၢၤနဖိနလံၤကျါအံၤ အတၢ်ကီတၢ်ခဲ မၤစၢၤနဖိနလံၤအတၢ်နးတၢ်ဖှီၣ်, ကစၢ်ယ့ၣ်ၡူးခရံာ်ဘါထုကဖၣ်လၢပဂီၢ်ထီဘိ, နမ့ၢ်ဖးလၢယိၤဟၣ်အဆၢဒိၣ် 17 ပှၤဒီးနၤမ့ၢ်နဘၣ်ကိၢ်ဘၣ်ဂီၤတၢ်လၢကစၢ်ယ့ၣ်ၡူးခရံာ်အဂီၢ်ဧါ. အန့ၣ်မ့ၢ်တၢ်တခါလၢပကဘၣ်သံကွၢ်လီၤပတၢ်အိၣ်မူပူၤကိးမုၢ်နံၤဒဲး, နဘၣ်ကိၢ်ဘၣ်ဂီၤတၢ်လၢယွၤအဘီအမုၢ်အဂီၢ်ဧါ, နဘၣ်ကိၢ်ဘၣ်ဂီၤတၢ်လၢကစၢ်ယွၤ အတၢ်အိၣ်ဖှိၣ်အဂီၢ်ဧါ. ဘၣ်ဘျီန့ၣ် ပတဖးဂံၢ်ဖးဘါနီ ဖးဆါတၢ်နီတမံၤဘၣ်, တဘၣ်ကိၢ်ဘၣ်ဂီၤနီတမံၤ, ကၠိဘၣ်ယွၤမ့ၢ်လီၤပှီၢ်လီၤပှီၢ်ဒၣ်ဝဲ, တၢ်အိၣ်ဖှိၣ်မ့ၢ်လီၤပှီၢ်လီၤပှီၢ်ဒၣ်ဝဲ, ယွၤအဘီအမုၢ်မ့ၢ်လီၤစၢ်လီၤစၢ်ဒၣ်ဝဲ, အတဘၣ်ဃးဒီးယၤဘၣ် အဘျီပဆိကမိၣ်န့ၣ်, အဃိဒီပုၢ်ဝဲၢ်တဂီၤညါ လၢနဂီၢ်န့ၣ် ခရံာ်တူၢ်တၢ်, နတူၢ်တၢ်လၢခရံာ်အဂီၢ်ဧါ. လၢနဂီၢ်န့ၣ် ခရံာ်တူၢ်တၢ်နးတၢ်ဖှီၣ် ဟ့ၣ်လီၤသး လၢနၤနဂီၢ်န့ၣ် လၢခရံာ်အဂီၢ်န့ၣ် နမၤတမံၤမံၤဧါ. တဂီၤညါအံၤန့ၣ် မ်ယွၤအိၣ်ဒီးပှၤ, မ်ယွၤဆိၣ်ဂ့ၤပှၤ, ကစၢ်ယ့ၣ်ၡူးခရံာ်သးအိၣ်ပှၤ, တဂီၤညါ ပကသးအိၣ်ကစၢ်ယ့ၣ်ၡူးခရံာ်က့ၤ, အၤမ့ၣ်. မ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤနၤပှၤသ့ၣ်တဖၣ် ကိးဒံနီၢ်ဂၤဒဲးလၢတဂီၤညါအံၤ တက့ၢ်. အၤမ့ၣ်.